ပကဖးဒိကနၣ်သကိးလံာ်စီဆှံခံတီၤ, ဒ်သရၣ်လၢခ့ပှၤတၢ်ကစီၣ်ဃုထၢဝဲအသိး, ထါစံးထီၣ်ပတြၢၤအယုၢ် 126 အဆၢဖိ 3, ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. ခံတီၤတတီၤ, ခံတီၤတတီၤန့ၣ် ရိမ့ၤအဆၢဒိၣ် 8 အဆၢဖိ 28, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဟုၣ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. တကတီၢ်နၣ်ရံၣ်န့ၣ် ပှၤလၢကလုၢ်အီၣ်လုၢ်အီ ပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ်ပပၢ်သရၣ်ဒိၣ် Doctor လင်းကယာ န့ၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢာ်လၢာ်ဆ့ဆ့န့ၣ်လီၤ. စံးဘျုးကစၢ်ယွၤဒိၣ်မး လၢဒိးန့ၢ်တၢ်ခွဲးတၢ်ယာ် လၢပကဘူၣ်သကိးဘါသကိးတၢ်, ဒီးပကမၤလိသကိးကစၢ်ကလုၢ်ကထါ လၢတကတီၢ်ဒီးနၣ်ရံၣ်လီၤ. ဒီးပသ့ၣ်ညါလၢပအိၣ်မူဘၣ်လၢကီၢ်ပယီၤတဘ့ၣ်အံၤဒုး မုၢ်ကစီဒီလီၤ. ဘၣ်ဆၣ်ဒီးလၢ 4 နံၣ်ဘျဲၣ် 5 နံၣ်အတီၢ်ပူၤဒုး ဒီးပအိၣ်ဒီးတၢ်သးဒ့ဒီတဖၣ်, ဒီးတၢ်သးလီၤဘှံးလီၤတီၤလီၤ. အဃိသတးဒီး တၢ်ဆိကမိၣ်လၢယဆိကမိၣ်တဘျီလၢ်လၢ်လၢတၢ်စံၣ်တဲၤတဲလီၤန့ၣ် ဆှၢဒၣ်ယၤလၢပတၢ်အိၣ်အသးအဖီခိၣ်အံၤန့ၣ်န့ၣ် မ့ၢ်ပကအိၣ်မူသကိးဒ်လဲၣ်, မ့ၢ်ပပာ်ပသးလၢကစၢ်ယွၤအဖီခိၣ်ဒ်လဲၣ်, မ့ၢ်ပအိၣ်ဒီးတၢ်စူၢ်တၢ်နာ်ဒ်လဲၣ်ဒ်လဲၣ်န့ၣ် အါဒၣ်တၢ်တက့ၢ်လီၤ. အဃိသတးဒီးတကတီၢ်ညါအံၤန့ၣ်န့ၣ် တၢ်အခိၣ်တီဒီးတၢ်ဂ့ၢ်လၢပကမၤလိန့ၣ်မ့ၢ်ဝဲဒၣ် ထီဘိယွၤဟဲစိာ်န့ၢ်တၢ်အဂ့ၤလၢပဂီၢ်လီၤ. ထီဘိယွၤဟဲစိာ်န့ၢ်တၢ်အဂ့ၤလၢပဂီၢ်လီၤ. God always has good things come for you. ထီဘိန့ၣ် ယွၤဟဲစိာ်န့ၢ်တၢ်ဂ့ၤလၢပဂီၢ်လီၤ. ဒီးပသ့ၣ်ညါလီၤ ပတၢ်အိၣ်မူလၢမုၢ်မဆါတနံၤအံၤလၢပထံပကီၢ်, ဒီးပမ့ၢ်ကွၢ်က့ၤတမ့ၢ်ထဲပထံပကီၢ်ဘၣ်, ထံကီၢ်အါဘ့ၣ်, ပဃဲၤလၢတၢ်ဘူၣ် တၢ်မုာ်တၢ်ခုၣ်တၢ်ထူးတၢ်တီၤ, ဒီးပဃဲၤလၢအါမံၤလဲၤဘၣ်, ကီၢ်အမဲရကၤန့ၣ် လဲၤဘၣ်ဒ်သိးမူခိၣ်ဘီမုၢ်လီၤ. ဘၣ်ဆၣ်ဒီးပသ့ၣ်ညါလၢအဝဲသ့ၣ်စ့ၢ်ကီးအိၣ်ဒီးတၢ်ကီတၢ်ခဲသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးလံာ်စီဆှံအံၤန့ၣ်န့ၣ် အတၢ်မ့ၢ်တၢ်တီတဲပှၤလၢ တၢ်ကအိၣ်သးမၤသးဒ်လဲၣ်ဒ်လဲၣ်ဘၣ်ဆၣ်, ခီဖျိတၢ်တဖၣ်အံၤဟဲဝဲဒၣ်လၢတၢ်ဂ့ၤလၢပဂီၢ်န့ၣ်လီၤ. ဒီးပမ့ၢ်ဃဲၤလၢပယီၤကျိာ်ဒီးဖုၣ်ဖုၣ်ဖိမး, ဖြစ်သမျှအကြောင်း အကောင်းကြီးပဲ. တၢ်လၢအကဲထီၣ်ခဲလၢာ်န့ၣ် တၢ်လၢအကမၤကီမၤခဲပှၤတအိၣ်နီတခါဧိၤ, အိၣ်ဒၣ်ထဲလၢတၢ်လၢကမၤဂ့ၤပှၤန့ၣ်လီၤ. ယမၤလိတၢ်လၢကီၢ်အမဲရကၤန့ၣ် ယအိၣ်ဒီးပသရၣ်ဖးဒိၣ် Professor Doctor John Piper အဝဲဒၣ်တဲဝဲဒ်အံၤ, ပှၤလၢအအိၣ်လၢခရံာ်အပူၤတဖၣ် ကဲထီၣ်တၢ်ကဲထီၣ်တဖၣ်အံၤအကတၢၢ် မ့ၢ်ဝဲတၢ်သးခုလၢအဂီၢ်လီၤ. ပှၤလၢအအိၣ်လၢခရံာ်ပူၤတဖၣ် တၢ်ကဲထီၣ်တဖၣ်အံၤအကတၢၢ် မ့ၢ်ဝဲတၢ်သးခုလၢအဂီၢ်လီၤ. အဃိသတးဒီးပကွၢ်ဆိကမိၣ်ဝဲတၢ်အိၣ်မူပူၤန့ၣ်န့ၣ် တၢ်ကဲထီၣ်တခါဘၣ်တခါ တဘိဖိတဘိဖိတဘိဖိန့ၣ်န့ၣ် မၤသးလၢတၢ်ကီတၢ်ခဲလၢပဂီၢ်လီၤ. ဘၣ်ဆၣ်ဒီးအကတၢၢ်န့ၣ်န့ၣ် ပစံးဘျုးစံးဖှိၣ်ကစၢ်ယွၤသကိးလီၤ. ပစံးဘျုးစံးဖှိၣ်ကစၢ်ယွၤသကိးလီၤ. အဃိသတးဒီး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဖၣ်န့ၣ် ပနာ်လၢကစၢ်ယွၤမၤတၢ်ခဲလၢာ်န့ၣ် လၢပကဒိးန့ၢ်တၢ်သးခု, လၢပကဒိးန့ၢ်တၢ်သူၣ်ဖှံသးညီ, လၢပတၢ်အိၣ်မူလီၤထူလီၤယိာ်အဂီၢ်န့ၣ် ကစၢ်ယွၤကတဲာ်ကတီၤတၢ်ထဲအဂ့ၤလၢပဂီၢ်လီၤ. ဘၣ်ဆၣ်ဒီးပသ့ၣ်ညါစ့ၢ်ကီးလၢ တမ့ၢ်ထဲလၢမူခိၣ်ဘီမုၢ်မးတၢ်ကမုာ်ဘၣ်. လၢဟီၣ်ခိၣ်အံၤစ့ၢ်ကီးန့ၣ်န့ၣ် ပကစၢ်ယွၤမၤတၢ်ခဲလၢာ်န့ၣ် အိၣ်ဒၣ်ထဲလၢတၢ်ဂ့ၤအဂီၢ်န့ၣ်လီၤ. တၢ်ခီၣ်ထံးတမံၤန့ၣ် ပကဆိကမိၣ်ဒ်အံၤလီၤ. God will always bring good even out of the bad. ကစၢ်ယွၤအိၣ်ဒီးအတၢ်သူၣ်အိၣ်သးအိၣ် အတၢ်တိာ်ပာ်ထီဘိအဂ့ၤ လၢတၢ်လၢကကဲထီၣ်ကဲထီၣ်ဝဲအအၢအသီအပူၤဒၣ်လဲာ်န့ၣ်လီၤ. ခီန့ၣ်န့ၣ် တၢ်လၢအကဲထီၣ်အအၢအသီလၢပထံၣ်ဝဲအပူၤန့ၣ် ယွၤသးအိၣ်လၢကဟ့ၣ်ပှၤတၢ်လၢအဂ့ၤလီၤ. ရိမ့ၤအဆၢဒိၣ် 8 အဆၢဖိ 28 စံးဝဲ, ပသ့ၣ်ညါလၢတၢ်ခဲလၢာ်မၤဃုာ်သးလၢတၢ်ဂ့ၤအဂ့ၤလီၤ. တၢ်ခဲလၢာ်မၤဃုာ်သးလၢတၢ်ဂ့ၤအဂ့ၤလီၤ. ယဲန့ၣ်ယတဲထီဘိ, ယဲယကး ယကွၢ် TV, TV series ယကွၢ်တခါတခါတခါဒီး, ခီန့ၣ်ယကွၢ်ဒီးတမ့ၢ်ယကွၢ် ဒ်အံၤဘၣ်, just killing the time မ့ၢ်နီၤ, ခီန့ၣ်တမၤလၢာ်မၤဆၢကတီၢ်ကလီကလီဘၣ်, ယကွၢ်ဒီးယမၤလိန့ၢ်တၢ်အါမး, တမဟါတနံၤန့ၣ်န့ၣ် ယဆ့ၣ်နီၤကွၢ် Wednesday series ဖိအပိာ်မုၣ်ဖိသၣ်ဖိတဂၤ, အဝဲကးဒၣ်တၢ်ဖးသူလီၤကွၢ်, ကးတၢ်ဖးသူလီၤ. ဒီးယကွၢ်ဒီး ပခဲလၢ season 1 န့ၣ်န့ၣ် ယကွၢ် episode 1, ပခဲလၢအပိုင်း 1 ဖိဝံၤဒီး ယဆဲးကွၢ်အပိုင်း 2, ယဆဲးကွၢ်အပိုင်း 2 ယကွၢ်ကွၢ်အံၤန့ၣ် ယ TV တခါ black out, ယ TV တခါန့ၣ်မ့ၢ်ခဲအံၤဒ်လဲၣ်ခဲတဘၣ်, အိၣ်အံၤန့ၣ်သံ, ဒီး နကမၤစၢၤအီၤလၢ နကကွၢ်စၢၤအီၤန့ၣ် တရီတဟဲဧိၤ, အဃိသတးဒီးမဟါကၢၤန့ၣ်န့ၣ် TV သံတဘီ ပခဲလၢ ပွဲကောင်းတုန်း မ့ၢ်နီၤ, ပွဲကောင်းတုန်း အရေးထဲမှာ ဒိန်းဒေါင်းဖျက် တဘီဃီန့ၣ်န့ၣ် ယ TV ဒၣ်သံလီၤ. သံတဘီဃီန့ၣ်န့ၣ် ယသးပူၤန့ၣ်န့ၣ် အခီၣ်ထံးန့ၣ်ပၢၢ်လီၤဝဲ မနုၤလဲၣ် ဒ်န့ၣ်စ့ၢ်ကီးနီၤ, ဘၣ်ဆၣ်ဒီးယသးအတခီန့ၣ်တဲယၤဒ်အံၤ, နကဘၣ်မံလီၤ, 8 နၣ်ရံၣ်ဘျဲၣ် ဒီးယလဲၤပျးယသးအဃိန့ၣ်န့ၣ် ကသံၣ်သရၣ်ဃဲၤယၤလၢ ရှောင်ရန်ရဲ တအိၣ်အါကံလီၤ, အကျါန့ၣ်ဃဲၤဝဲ အိပ်ရေးဝဝအိပ်ပါ. အဃိန့ၣ်န့ၣ် ယကွၢ်ဒီးအီၤ, ကသံၣ်သရၣ်တဲယၤ အိပ်ရေးဝဝအိပ် အဃိန့ၣ်ဒီး 8 နၣ်ရံၣ်ဘျဲၣ်ဒီး ယကဘၣ်မံလီၤ. ဒီးအဃိန့ၣ် ယစမ်းကွၢ်, ယကွၢ် TV ဒီနံၤဒီနံၤန့ၣ်န့ၣ် ယသးန့ၣ်ဆါလီၤဆါလီၤ, ပအုၣ်လီၤပအုၣ်လီၤ, ဒီး မ့ၢ်မံလီၤဒီး လၢခံတဂီၤဒီးဂ့ၤလီၤလီၤကွၢ်, ဒီးဂ့ၤလီၤဒီးယဖးလံာ်ဖးလဲၢ်ဒီး ယဆ့ၣ်နီၤဒီး ယံာ်လီၤတစဲးဒီး ဃဲလီၤဃဲလီၤဆါလီၤ, ဒီးယသ့ၣ်နီၣ်ဒ်အံၤ, အိပ်ရေးဝအောင်အိပ်ပါ. တဘျီဃီန့ၣ်န့ၣ် ခဲအံၤန့ၣ်န့ၣ် မဆါခီန့ၣ် ယပြန်မံက့ၤတရ့ဘၣ်နီၤ, လၢညါတမံ, လၢညါယမံဘၣ်နီၤ, လၢခံဒီးယတမံဘၣ်, ခဲအံၤန့ၣ်န့ၣ် ယပြန်မံက့ၤ, ယပြန်မံက့ၤမဆါခီဖိတရ့န့ၣ်န့ၣ် ယသးတဆါလၢၤ အဃိန့ၣ်ဒီးမနၤကၢၤန့ၣ်န့ၣ် မ့ၣ်အူသံတဘီန့ၣ် အပကဲလၢ TV သံတဘီဃီန့ၣ်န့ၣ် ယသးပူၤန့ၣ် ပၢၢ်ထီၣ်ဧါန့ၣ်အဆိကတၢၢ်, ဘၣ်ဆၣ်ဒီး စ့ကတၢၢ်လၢ နကဘၣ်မံလီၤ. အဃိသတးဒီး ပသ့ၣ်ညါလၢတဘျီဘျီန့ၣ်န့ၣ် တၢ်လၢပမိၢ်ကဲထီၣ်အသး, တကဲထီၣ်ဒီးပထံၣ်လၢတၢ်အၢတၢ်သီအံၤန့ၣ်န့ၣ် မ့ၢ်တၢ်ဂ့ၤလၢပဂီၢ်န့ၣ်န့ၣ် ပတဘၣ်သးပ့ၤနီၣ်အီၤဘၣ်. အဃိသတးဒီး ထီဘိယွၤမၤတၢ်ခဲလၢာ်လၢတၢ်ဂ့ၤလၢပဂီၢ်လီၤ. တၢ်အံၤတစံးဝဲလၢ ပတလဲၤခီဖျိဘၣ်တၢ်အၢတၢ်သီတၢ်ကီတၢ်ခဲတၢ်နးတၢ်ဖှီၣ်ဘၣ်. ပဝဲပှၤခရံာ်ဖိန့ၣ် ပဆိကမိၣ်လၢပကဲပှၤခရံာ်ဖိဒီးန့ၣ် ပတၢ်အိၣ်မူန့ၣ်ကအိၣ်ထဲတၢ်မုာ်တၢ်ပျီၤလီၤ. ဘၣ်ဆၣ်ဒီး ပသ့ၣ်ညါလၢ တၢ်လၢအကဲထီၣ်သးခဲလၢာ်အံၤန့ၣ်န့ၣ် သ့ၣ်ညါလၢမ့ၢ်တၢ်ဂ့ၤလၢနဂီၢ်လီၤ. ဘၣ်ဆၣ်ဒီး တမ့ၢ်ထဲတၢ်ဂ့ၤကဘၣ်နၤဘၣ်, တၢ်အၢကဘၣ်စ့ၢ်ကီးနၤဘၣ်ဆၣ်ဒီး တၢ်ဂ့ၤလၢနဂီၢ်န့ၣ်န့ၣ် ပကဘၣ်သ့ၣ်ညါလီၤ. ပသ့ၣ်ညါလၢတၢ်အဂ့ၤကတၢၢ်လၢယွၤကတဲာ်ကတီၤန့ၢ်ပှၤန့ၣ် မ့ၢ်တၢ်ဂ့ၤထီဘိလၢ ဖဲပတုၤစီၤဆူမူခိၣ်ဘီမုၢ် လၢတၢ်ဆူးတၢ်ဆါတအိၣ်, တၢ်နးတၢ်ဖှီၣ်တအိၣ်, တၢ်သူၣ်အုးသးအုးတအိၣ်လီၤန့ၣ် ဘၣ်လီၤ. အဝဲန့ၣ်မ့ၢ်တၢ်လီၤထူလီၤယိာ်ဘၣ်. တုၤလၢတၢ်လီၤထူလီၤယိာ်န့ၣ်န့ၣ် ကစၢ်ယွၤတဒုးဘၣ်ပှၤ တၢ်ကီတၢ်ခဲတၢ်မဲာ်ထံမဲာ်နိတအိၣ်လၢၤဘၣ်. ဟီၣ်ခိၣ်န့ၣ်မ့ၢ်တၢ်တစိၤတလီၢ်ဖိဘၣ်. ဖဲအံၤန့ၣ်န့ၣ် working ground ဘၣ်. ဖဲအံၤန့ၣ်န့ၣ်မ့ၢ်ပတၢ်အိၣ်မူလၢပကဘၣ်မၤလိတၢ်ဘၣ်. ဖဲအံၤန့ၣ်န့ၣ်မ့ၢ်တၢ်မၤလိလၢပကမၤလိအီၤဒီးပနာ်ကစၢ်ယွၤထဲလဲၣ်န့ၣ် ဟီၣ်ခိၣ်အံၤန့ၣ်န့ၣ် ပကဘၣ်လဲၤခီဖျိတၢ်အါမးလီၤ. ဘၣ်ဆၣ်ဒီးလၢန့ၣ်ကစၢ်ယွၤကတဲာ်ကတီၤတၢ်အဂ့ၤကတၢၢ်လီၤ. ဟီၣ်ခိၣ်အံၤန့ၣ်န့ၣ် တၢ်ကီတၢ်ခဲကအိၣ်ဝဲဒၣ်လီၤ. တၢ်ကီတၢ်ခဲအပူၤန့ၣ် ပကဘၣ်ထံၣ်တၢ်ဂ့ၤ. ဒီးတၢ်ဂ့ၤအံၤန့ၣ်န့ၣ် မ့ၢ်တၢ်ကတဲာ်ကတီၤန့ၢ်ပှၤလၢ တၢ်ဂ့ၤအစိၤစိၤအဃၣ်ဃၣ်လၢ ပကဒိးန့ၢ်ဘၣ်အီၤအဂီၢ်လီၤ. တၢ်ကီတၢ်ခဲတၢ်တမုၢ်လၢ်တဖၣ်န့ၣ် ကမၤသးဟးဂီၤပှၤထဲလဲၣ်ထဲလဲၣ်သနာ်က့န့ၣ်န့ၣ် ပကဘၣ်နာ်ယွၤလၢတယံာ်ဘၣ်ဒီး တၢ်ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. မ်ကယကတိၤတၢ်ဒီး ပတၢ်အိၣ်ဖှိၣ်သးပှၢ်, ပပာ်အီၤဒ်သိးပပာ်သးပှၢ်ခဲလၢာ်, ဒီးတနံၤန့ၣ် ယကိးအီၤဖိတနံၤ, ယကိးအီၤဖိတနံၤဒီးမ့ၢ်တၢ်ဒ်လဲၣ်, ဒီးပြန်ခေါ်ချင်အီၤန့ၣ်န့ၣ် ပဃဲလၢပ auntie အဝဲဒၣ်တဲဝဲဒ်အံၤ, နပၢ်န့ၣ် အမဲာ်ချံတထံၣ်တၢ် ခီန့ၣ်န့ၣ် အိၣ်အိၣ်ယ့န့ၣ် အမဲာ်န့ၣ်ဘံၣ်လီၤဝံၤဒီး အီၣ်လီၤဝဲတထံၣ်တၢ်တခီဘၣ်နီၤ, တထံၣ်တၢ်တခီ, ဆံးသုခဲလၢာ်. ဒီးယဲယဃဲၤဒ်တၢ်ဝဲန့ၣ်န့ၣ်မ့ၢ်တၢ်ဒ်လဲၣ်. အဝဲစ့ၢ်ကီးန့ၣ် ဖုသံပျီၢ်သံလီၤ. ဒီးကဲလၢကဘၣ်လဲၤပျးတၢ်လီၤ, ယဃဲၤလဲၤပျးစး ဒီး လဲၤပျးအသးဝံၤဒီး တချုးလဲၤပျးသးန့ၣ် အမဲာ်ချံဖိန့ၣ် ကပီၤက့ၤတစဲးဖိ တစဲးဖိ တစဲးဖိဒီး တဂ့ၤညါယကိးအီၤန့ၣ်န့ၣ် ထံၣ်တၢ်ခဲလၢာ်အံၤဒီး ဒီးအဝဲဒၣ်တဲဒ် ကစၢ်ယွၤသိၣ်ယၤသီယၤလီၤ. ဘၣ်မနုၤအဃိန့ၣ် ကစၢ်ယွၤတဲယၤဒ်အံၤ, တုၤလီၤလၢပမဲာ်ခံးန့ၣ်, ပမဲာ်ခံးန့ၣ် ကဲမးဒ်သိးပမဲာ်ဘျီၣ်ဒီး တၢ်ဂ့ၤန့ၣ် ပတထံၣ်လၢၤဘၣ်. အဃိန့ၣ် ကစၢ်ယွၤသိၣ်ယွၤသီယၤလၢယကထံၣ်တၢ်ခဲလၢာ်လၢတၢ်ဂ့ၤလီၤ. အကောင်းမြင်မှာ အကောင်းမြင်နဲ့ အမြင်နဲ့ မြင်ဖို့ ဘုရားသခင်က တစ်ချက်ကလေး ပညာပေးလိုက်. အဃိသတးဒီး အဝဲတၢ်ကတိၤအံၤစ့ၢ်ကီးန့ၣ် မ့ၢ်တၢ်လၢ ပမၤလိန့ၢ်တၢ် ယမၤလိန့ၢ်တၢ်လီၤ. တဘျီဘျီန့ၣ် ပတၢ်အိၣ်မူပဆိကမိၣ်သး တၢ်ခံးတၢ်နၤလီၤ, တၢ်ကီတၢ်ခဲလီၤ, တၢ်တဘၣ်လီၢ်ဘၣ်စးလီၤ. ဘၣ်ဆၣ်ဒီးပဝဲပှၤစူၢ်က့ၤနာ်က့ၤတၢ်အဂီၢ်န့ၣ်န့ၣ် လၢတၢ်ခံးအပူၤန့ၣ်န့ၣ် အကတၢၢ်န့ၣ်န့ၣ် တၢ်ကပီၤအိၣ်ထီၣ်ဝဲဒၣ်လီၤ. အဃိသတးဒီး တၢ်ကခံးဝဲထဲလဲၣ်ထဲလဲၣ် ပကလဲၤခီဖျိတၢ်ကီတၢ်ခဲ ကအိၣ်ဝဲဒ်လဲၣ်ဒ်လဲၣ် ပကဘၣ်ကွၢ်ဆၢၣ်မဲာ်ဝဲဒ်လဲၣ်ဒ်လဲၣ်န့ၣ် ပမ့ၢ်အိၣ်ဒီးမဲာ်ချံလၢအထံၣ်တၢ်လၢအဂ့ၤန့ၣ်န့ၣ် အကတၢၢ်န့ၣ်မ့ၢ်တၢ်ဂ့ၤလၢပဂီၢ်လီၤ. လၢအိၣ်ဒီးတၢ်ဂ့ၤတၢ်ဝါ တၢ်တီတၢ်လိၤလီၤ. Goodness and favor our life. ကစၢ်ယွၤလၢအအိၣ်ဒီးတၢ်ဂ့ၤတၢ်ဝါလၢပဖီခိၣ်, လၢအကွၢ်မဲာ်ပှၤလၢပတၢ်အိၣ်မူပူၤအဃိ, တၢ်ကကဲထီၣ်သးဒ်လဲၣ်ဒ်လဲၣ်န့ၣ်န့ၣ် အကတၢၢ်န့ၣ် အိၣ်ပှဲၤဒီးအတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တၢ်ခံမံၤတမံၤ, good things follow you. တၢ်ဂ့ၤကပိာ်နခံထီဘိတထံၣ်ဃီလီၤ. အဝဲန့ၣ်မ့ၢ်ပသ့ၣ်ညါလၢကစၢ်ယွၤအတၢ်အၢၣ်လီၤအီလီၤလီၤ. ပမ့ၢ်ကွၢ်က့ၤထါစံးထီၣ်ပတြၢၤအိၣ်ဝဲအယုၢ်လၢ 150, ဘၣ်ဆၣ်န့ၣ် ပဖးမုာ်ဒၣ်ဖဲစံးထီၣ်ပတြၢၤ 23 လီၤ. ယွၤမ့ၢ်ယပှၤကွၢ်က့ၤ တၢ်တမိၣ်န့ၢ်ယသးဧါ, ပဖးမုာ်မးမုာ်လီၤ. အဃိသတးဒီး ထါတယုၢ်န့ၣ်မ့ၢ်ထါလၢ ပှၤခရံာ်ဖိသ့ၣ်တဖၣ်အဲၣ်ဝဲ, ပှၤခရံာ်ဖိသ့ၣ်တဖၣ်ရူးဝဲ, ပှၤခရံာ်ဖိသ့ၣ်တဖၣ်ဖးဝဲတဘျီဘၣ်တဘျီလၢ ကဒိးန့ၢ်တၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်အိၣ်မူလၢအဂၢၢ်အကျၢၤလီၤ. ထါအံၤတဲပှၤလၢယွၤသးအိၣ်ဆှၢပှၤ, ဆှၢပှၤကိးဂၤဒဲးလၢတၢ်ဃူတၢ်ဖိး, တၢ်မုာ်တၢ်ခုၣ်ဒီး တၢ်အိၣ်ဘှံးအလီၢ်လီၤ. Peace of rest. ခီန့ၣ်န့ၣ် လဲၤလၢပကဲလၢကစၢၢ်ကလိ တၢ်သံတၢ်ပှၢ်အပူၤဒၣ်လဲာ်န့ၣ် ယအိၣ်ဒီးသုလီၤ. ထံလၢအဂၢၢ် ဒီးတပံၤလၢအလါအဲၣ်စၢ်စၢ်ဖိသ့ၣ်တဖၣ်န့ၣ် ယကတဲာ်ကတီၤန့ၢ်သုလီၤ. အဃိသတးဒီးပသ့ၣ်ညါလၢပကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤလၢ အကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်ထီဘိလီၤ. ပမ့ၢ်လူၤပိာ်အခံန့ၣ်န့ၣ် အတၢ်ဆိၣ်ဂ့ၤကလူၤပိာ်ပခံသပှၢ်ကတၢၢ်လီၤ. အဆၢဖိ 4 န့ၣ်စံးဝဲ, တုၤယလဲၤလၢတၢ်သံကဒုကစၢၢ်ကစုပူၤဒၣ်လဲာ်န့ၣ် ယတပျံၤတၢ်အၢဘၣ်, အဂ့ၢ်ဒ်အံၤ, နအိၣ်ဒီးယၤလီၤ. ပှၤကွဲးထါဃဲၤဝဲဒၣ်လၢအတၢ်အိၣ်မူန့ၣ်န့ၣ် တမုာ်ထီဘိဘၣ်. ပမ့ၢ်ကွၢ်က့ၤစီၤဒၤဝံးအတၢ်အိၣ်မူန့ၣ် အိၣ်ထဲတၢ်လီၤပျံၤလီၤဖုးဘၣ်ယိၣ်ဘၣ်ဘှီ, နဒီပုၢ်ဝဲၢ်ဒၣ်စးကွၢ်နၤတလိၤ, နမံၤပှၢ်ဒၣ်ကူၣ်သံနၤ, နမါဒၣ်ကတိၤအၢနၤ, ပှၤပိာ်အခံလၢပှၤအဂ့ၤတအိၣ်ဘၣ်. လံာ်စီဆှံတဲဝဲ အဝဲလဲၤလၢတၢ်လီၢ်တတီၤဘီကန့ၣ်, တမျိးတမျာ်ဒၣ်ဟဲအိၣ်ဃူအိၣ်ဖိးအီၤလီၤ. ခီန့ၣ်န့ၣ် မကောင်းတဲ့ကောင်တွေက သူ့နောက်လိုက်ဖြစ်နေတယ်. ပမ့ၢ်ကွၢ်လၢတခီန့ၣ်န့ၣ် ကမုာ်ဧါနၤ, နအဲၣ်ဒိးမၢဒၣ်ပှၤအဂ့ၤပိာ်နခံန့ၣ်, လူကောင်းပဲလိုက်စေချင်တယ်လေ. ဘၣ်ဆၣ်န့ၣ်န့ၣ် ပှၤဟဲကရၢကရိအိၣ်ဒၣ်တမျိးတမျာ်လၢလီၤ. ဘၣ်ဆၣ်ဒီးပှၤသ့ၣ်တဖၣ်အံၤန့ၣ်န့ၣ် ပသ့ၣ်ညါလၢအဝဲဒၣ်အတၢ်အိၣ်မူ လဲၤဝဲဒုးနဲၣ်ဝဲအဂ့ၤကတၢၢ် ကကဲထီၣ်အခ့အပှၤ, ကဲထီၣ်အသုးမုၢ်သံၣ်ဘိလၢအတီဒီးအီၤလီၤ. အဃိသတးဒီး အဝဲအတၢ်အိၣ်မူန့ၣ် ကအိၣ်ဒၣ်ဝဲတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ် တပျံၤဘၣ်တၢ်ဘၣ်. တမ့ၢ်လၢပှၤအၢပှၤသီဟဲပာ်ဖှိၣ်အသးလၢအဃိဘၣ်, အါအါဂီၢ်အဃိဘၣ်. မ့ၢ်ဒၣ်လၢကစၢ်လဲၤဘၣ်လၢတၢ်ခံးတၢ်နၤ, သ့ၣ်ညါလၢပတလဲၤတဂၤဘၣ်. ကစၢ်ယွၤအိၣ်ဒီးပှၤလီၤ. ပနၢ်ဟူဘၣ်တဘျီဘျီ ပဖံလီ ပှၤမဲာ်ပှၤမ့ၢ်လဲၤသုကွၢ် နအိၣ်ဒၣ်တဂၤလီၤဒီး အဝဲစံးဆၢဝဲ သးအိၣ်လၢကစၢ်ယွၤ အိၣ်ဒၣ်တဂၤလီၤ. စံးတပျၢၤန့ၣ် ဘၣ်ဆၣ်န့ၣ်န့ၣ် တဲဝဲဒၣ်လၢ သးအိၣ်လၢကစၢ်ယွၤလီၤ. အဃိသတးဒီး အဝဲန့ၣ်မ့ၢ် ပဃဲၤလၢပှၤပူၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပှၤလၢအရူၢ်ထါစံးထီၣ်ပတြၢၤ 23 သ့ၣ်တဖၣ် အတၢ်နၢ်ပၢၢ်ကစၢ်ယွၤ, အတၢ်သ့ၣ်ညါကစၢ်ယွၤ, ဖဲလၢအဝဲသ့ၣ်ပိာ်ကစၢ်ယွၤအခံန့ၣ်န့ၣ် တၢ်ဘၣ်ယိၣ်ဘၣ်ဘီတအိၣ်ဘၣ်, တၢ်ခံးတၢ်နၤမ့ၢ်အိၣ်သနာ်က့န့ၣ် တၢ်ဆိၣ်ဂ့ၤန့ၣ်န့ၣ် လူၤပိာ်အဝဲသ့ၣ်အခံတစိၤဒၣ်. အဃိသတးဒီး ပမ့မ့ၢ်ပှၤလၢအပိာ်ကစၢ်ယွၤအခံန့ၣ်န့ၣ် တၢ်ဆိၣ်ဂ့ၤကလူၤပိာ်ပခံတစိၤဒၣ်တၢ်လီၤ. အဃိသတးဒီး ဖဲယသိၣ်လိ 1 စီၤပၤဝံၤန့ၣ် ယတဲဒ်အံၤ, ဒီးသရၣ်တဂၤတဲဒ်န့ၣ် ယတဲဒ်အံၤ, ဒီးမဟါတနွံစ့ၢ်ကီးန့ၣ် ဖျါလၢယတဲအီၤလီၤ. တဲဝဲဒ်လဲၣ်န့ၣ်န့ၣ် God's love unconditionally, ကစၢ်ယွၤအဲၣ်ပှၤခဲလၢာ်လၢ တၢ်ခဲလၢာ်အဖီခိၣ်, ပကမ့ၢ်ဒၣ်ဝဲဒ်လဲၣ်ဒ်လဲၣ်အဖီခိၣ်လီၤ. ဘုရားသခင်က လူအားလုံးကိုချစ်တယ်။ ဘယ်လူပဲဖြစ်ဖြစ်၊ ဘာတွေပဲဖြစ်ခဲ့ဖြစ်ခဲ့ ချစ်တယ်။ ဘၣ်ဆၣ်ဒီးအဝဲတဲဝဲဒၣ် God bless conditionally. ကောင်းချီးမင်္ဂလာကတော့ မင်းလုပ်တဲ့အပေါ်မှာ မူတည်တယ်။ တၢ်ဆိၣ်ဂ့ၤန့ၣ် သန့ၤအသးလၢ နမၤတၢ်အဖီခိၣ်လီၤ. အဃိန့ၣ် ပမ့မ့ၢ်ပိာ်ကစၢ်ယွၤအခံ ဒ်အဝဲတဲပှၤမိၢ်ပှၢ်အသိးန့ၣ် တၢ်ဆိၣ်ဂ့ၤန့ၣ် ကပိာ်ဝဲဒၣ်ပခံလီၤ. ဘၣ်ဆၣ်ဒီးမ့ၢ် မုၢ်တနံၤလၢပမ့ၢ်တပိာ်လၢကစၢ်ယွၤအခံ, ပမ့ၢ်တအဲၣ်ကစၢ်ယွၤ ပျံၤကစၢ်ယွၤ ပမ့ၢ်တနာ်ကစၢ်ယွၤန့ၣ် ပတၢ်အိၣ်မူန့ၣ် ကခံးလီၤဝဲဒၣ်သပှၢ်ကတၢၢ်လီၤ. ဖဲန့ၣ်န့ၣ် တဘၣ်ပာ်ဒံးပှၤကမၣ်ကစၢ်ယွၤတဂ့ၤ. အဆၢဖိ 6 န့ၣ်စံးဝဲ, ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်ကလူၤပိာ်ယခံတစိၤဒၣ်ယၤ, ယကအိၣ်ဆိးလၢယွၤအဟံၣ်ပူၤလီၤစိၤလီၤတီၤလီၤ. တၢ်ကမုာ်ထဲန့ၣ်တအိၣ်. ပတၢ်အိၣ်မူန့ၣ် ပကွၢ်စိဒၣ်လၢပကအိၣ်ဘၣ်ဒီးကစၢ်ယွၤအစိၤစိၤဃၣ်ဃၣ်လီၤ. လၢတၢ်အိၣ်လၢကစၢ်ယွၤအစိၤစိၤဃၣ်ဃၣ်အံၤန့ၣ် မ့ၢ်တၢ်ဆိၣ်ဂ့ၤကလူၤပိာ်ပခံခဲလၢာ်လီၤ. ပမ့ၢ်မၤလၢလံာ်လီၣ်ဖျါန့ၣ်န့ၣ်, တုၤလၢ်လၢပလဲၤအိၣ်လၢမူခိၣ်ဘီမုၢ်ကစၢ်ယွၤအဂီၢ်န့ၣ် တၢ်အၢတၢ်သီမနုၤမးတအိၣ်လၢၤဘၣ်. ကစၢ်ယွၤရှဲဒံးဂၤလၢ ဟီၣ်ခိၣ်အံၤလီၤ. တမၢပလဲၤစိာ်, မၢပပာ်တ့ၢ်, ဒီးဒ်သိး ပသုတလဲၤစိာ်စ့ၢ်ကီးန့ၣ် အဝဲရှဲဝဲခဲလၢာ်, တၢ်နးတၢ်ဖှီၣ် ကွဲးဃုဖျၢၣ်, ကသ့ၣ်လွံၢ်ဒူ, တၢ်သ့ၣ်တဖၣ်န့ၣ် မၤကဆှဲဆှီကွံာ်ဟီၣ်ခိၣ်ခဲလၢာ်လီၤ. ခီန့ၣ်န့ၣ် မၤဟးဂီၤဟီၣ်ခိၣ်ခဲလၢာ်လၢတၢ်အၢတၢ်သီအိၣ်လီၤ. မ့မ့ၢ်ကတဲာ်ကတီၤန့ၢ်ပှၤ တၢ်အစိၤစိၤဃၣ်ဃၣ် ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်ကလူၤပိာ်ပခံအဂီၢ်န့ၣ်လီၤ. သၢမံၤတမံၤဒီးအကတၢၢ်လီၤ. God's plan for you are good. ယွၤအတၢ်ကတဲာ်ကတီၤလၢနဂီၢ်သ့ၣ်တဖၣ်န့ၣ် ထဲတၢ်ဂ့ၤလီၤ. ဘုရားသခင်ရဲ့ အစီအစဉ်အားလုံးက အကောင်းကြီးပဲ။ အကောင်းကြီး ယံးရမံယၤ 29:11 န့ၣ် စံးဝဲဒ်အံၤ, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ခီဖျိန့ၣ် ကစၢ်ယွၤကတဲာ်ကတီၤတၢ်ခဲလၢာ်ဒီးကူၣ်တၢ်လၢပဂီၢ်, ကူၣ်တၢ်လၢပဂီၢ်န့ၣ် လၢတၢ်ဂ့ၤလၢပဂီၢ်လီၤ. ဘၣ်ဆၣ်ဒီးတဘျီဘျီန့ၣ် ပတၢ်အိၣ်မူပူၤန့ၣ်န့ၣ်, ဒီလိုမဖြစ်ရလို့လား, ဒီလိုလုပ်ရဲ့သားနဲ့, ဘာလို့မဖြစ်ရလဲ. ပပာ်ဒံးပာ်ကမၣ်ကစၢ်ယွၤ, ကြိုးစားရဲ့သားနဲ့ ဘာဖြစ်လို့ဒါတွေဖြစ်လာရလဲ. ဘၣ်ဆၣ်ဒီးကစၢ်ယွၤတမၤအၢတၢ်နီတဘျီ. အဃိန့ၣ် ဝံယံးရမံယၤတဲဝဲဒၣ်လၢ ကစၢ်ယွၤကူၣ်ထီၣ်တၢ်လၢပဂီၢ်, နၤယၤအဂီၢ်န့ၣ် ထဲတၢ်ဂ့ၤဒီးတၢ်ဃူတၢ်ဖိးလီၤ. ဘၣ်ဆၣ်ဒီးပသ့ၣ်ညါလီၤ. ပတၢ်အိၣ်မူပူၤန့ၣ် ပအိၣ်လၢဟီၣ်ခိၣ်တဘ့ၣ်အံၤန့ၣ် သမုၣ်ကဲၣ်ဆိး, ပမုၢ်ကပဖိဝံၤဒီးသးဝံၣ်တၢ်, ဟီၣ်ခိၣ်န့ၣ်တၢ်အၢလီၤ. ကောင်းတာမရှိတော့ဘူး။ ဘယ်နားမှာကောင်းတာသွားတွေ့ရမလဲမသိတော့ဘူး။ အဃိသတးဒီး ဟီၣ်ခိၣ်တဘ့ၣ်လၢပအိၣ်န့ၣ်န့ၣ် တၢ်တဂ့ၤလၢၤဘၣ်. ဒီးတၢ်တဂ့ၤအဃိသတးဒီး ပကဘၣ်လဲၤခီဖျိတၢ်အကလုာ်ကလုာ်မျိုးမျိုးလီၤ. ပကဘၣ်လဲၤဖျိတၢ်ကီတၢ်ခဲ တၢ်နးတၢ်ဖှီၣ် တၢ်မၤတံာ်တာ်ပှၤ အဃိန့ၣ်ဒီး ပအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ခဲမုၢ်ဆ့ၣ်မ့ၢ်တၢ်ကမၤအသးဒ်လဲၣ်. ယဖးတကလုာ်လံာ်မ့ၢ် ယကဖျိဘၣ်ဧါ. ယကကျဲးစၢးတကလုာ်ဒီး လူၤမၤတၢ်အါ ချွေးနဲ့သွေးနဲ့ အောင်မြင်ပါ့မလား. ဘၣ်ကကဲထီၣ်ကဲထီၣ်ဘၣ်ဧါ. ပကူၣ်လီၤ နးနးယၤယၤ ပကူၣ်လီၤ. ဘၣ်ဆၣ်ဒီးပသ့ၣ်ညါလၢ တၢ်လၢပမၤတၢ်သ့ၣ်တဖၣ်န့ၣ် တသ့န့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်ဒီး ပမုၢ်ကလၢပကဲလၢ ပဖးလၢတၢ်ဖးခီဆၢန့ၣ် တၢ်တသ့ဒီးယွၤတအိၣ်ဘၣ်. ထဲကစၢ်ယွၤတဂၤန့ၣ် မၤန့ၢ်ပှၤတၢ်ခဲလၢာ်သ့ဝဲဒၣ်လီၤ. မ့ၢ်လၢကစၢ်ယွၤလၢအိၣ်ဒီးတၢ်ဂ့ၤတၢ်ဝါတၢ်ဘျုးတၢ်ဖှိၣ် လီၤဆီဒၣ်တၢ်မ့ၢ်ကစၢ်လၢအဒိးသံသးလၢထူၣ်စုညါအလိၤအံၤ အတၢ်အဲၣ် အတၢ်ဟ့ၣ်လီၤအသးအံၤန့ၣ်န့ၣ် တမ့ၢ်လၢ နကတူၢ်လိာ်တၢ်ဟးဂီၤအဂီၢ်ဘၣ်. အဃိန့ၣ် ပမ့ၢ်ကွၢ်က့ၤပဘၣ်တူၢ်တၢ်လီၢ်န့ၣ်န့ၣ် သ့ၣ်နီၣ်ထီၣ်က့ၤကစၢ်သးဘိယ့ၣ်ၡူးခရံာ်အတၢ်တူၢ်တၢ်လၢနဂီၢ်, နတူၢ်တၢ်တဆါထဲန့ၣ် အဃိသတးဒီး ပကစၢ်သးဘိယ့ၣ်ၡူးခရံာ်အဲၣ်ပှၤ ဒ်အတၢ်အၢၣ်လီၤအီလီၤအိၣ်ဝဲအသိးလံ, ပှၤလၢအအဲၣ်ယၤဃူယၤဂီၤဂီၤ ယကဆိၣ်ဂ့ၤအီၤ, ယကထီၣ်ဒူထီၣ်ထီအီၤ, ပှၤလၢအဆီၣ်လီၤသး ယကပာ်ထီၣ်ထီအီၤအဂီၢ်န့ၣ်န့ၣ် အဝဲဟဲဒီးတူၢ်တၢ်လၢပဂီၢ် လီၤမဲာ်ဆှးအါကံလီၤ. ခီၣ်မဲာ်ဆှးအသးလၢပဂီၢ်လီၤ. ဘၣ်ဆၣ်ဒီးအဝဲတဘျီဘျီပခီၣ်မဲာ်ဆှးတကဲ, ပအဲၣ်ဒိးပာ်ဒံးပာ်ကမၣ်တၢ်, အဝဲန့ၣ်အဃိ အဝဲန့ၣ်အဃိ, ဘၣ်ဆၣ်ဒီး ပမ့ၢ်ကွၢ်က့ၤလၢကစၢ်သးဘိယ့ၣ်ၡူးခရံာ် အတၢ်တူၢ်တၢ်လၢပဂီၢ်, အတၢ်ဒိးတၢ်မဲာ်ဆှးလၢပဂီၢ်အံၤန့ၣ်န့ၣ် မ့ၢ်ဒၣ်လၢ အတၢ်ရဲၣ်တၢ်ကျဲၤလၢတၢ်ဂ့ၤလၢပဂီၢ်န့ၣ်လီၤ. ယွၤအဲၣ်ပှၤ, ဒီးယွၤသးအိၣ်ဆိၣ်ဂ့ၤပှၤလီၤ. ဖဲလၢပပာ်လၢတၢ်နာ်လၢကစၢ်သးဘိယ့ၣ်ၡူးခရံာ်အဖီခိၣ်န့ၣ်, ကစၢ်ယွၤအၢၣ်လီၤအီလီၤတၢ်ခဲလၢာ်န့ၣ် ကမၤလၢမၤပှဲၤဝဲဒၣ်န့ၣ်လီၤ. ထဲဒၣ်လၢပတၢ်အိၣ်မူကိးနံၤဒဲးန့ၣ်န့ၣ်, ပကျဲးစၢးအိၣ်မူ, ဒီးနာ်အီၤ, ဒီးထံၣ်အဝဲအတၢ်ဂ့ၤသ့ၣ်တဖၣ်, ဒီးမုၢ်လၢ်တၢ်လၢအီၤ, ဒီးနာ်လၢကစၢ်ယွၤလၢအမ့ၢ်တၢ်ဂ့ၤတၢ်ဝါ, တၢ်တီတၢ်လိၤ, ကစၢ်ယွၤလၢအဟ့ၣ်ပှၤတၢ်မၤနၢၤတဂၤန့ၣ်ဒီး, ပတၢ်အိၣ်မူန့ၣ်န့ၣ် ကပှဲၤဒီးတၢ်ဆိၣ်ဂ့ၤ, ဒီးတၢ်ဆိၣ်ဂ့ၤကလူၤပိာ်ပခံန့ၣ်လီၤ. တၢ်ကတိၤလၢခံကတၢၢ်ဒ်လီၤ. ပမ့ၢ်ကွၢ်က့ၤတၢ် မုၢ်မဆါတနံၤအံၤ, တၢ်အိၣ်ဖှိၣ်သ့ၣ်တဖၣ်န့ၣ်န့ၣ်, ပအိၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်လီၤ. အဃိသတးဒီး ပသ့ၣ်ညါလၢဘၣ်ဃးဒီး တၢ်အိၣ်သးသ့ၣ်တဖၣ်အံၤန့ၣ်န့ၣ်, ပသ့ၣ်ညါလၢလံာ်စီဆှံကၠိတဖၣ်န့ၣ်န့ၣ်, ပသိၣ်လိက့ၤတၢ်ဂ့ၢ်လၢဘၣ်ဃးဒီး conflict management in the church လၢခရံာ်တၢ်အိၣ်ဖှိၣ်ပူၤနီၤ, လၢခရံာ်တၢ်အိၣ်ဖှိၣ် တၢ်နးတၢ်ဖှီၣ် တၢ်ဘၣ်ဂံာ်ဂုာ် တၢ်လီၤမုၢ်လီၤဖး, တၢ်ပာ်ဒ့ၣ်ပာ်ကမၣ် တၢ်တလိၤတဃီသ့ၣ်တဖၣ် အိၣ်ဝဲဒၣ်အဃိသတးဒီး မုၢ်မဆါတနံၤတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်သရၣ်သ့ၣ်တဖၣ် ဒ်သိးကပၢဆှၢမၤဘၣ်လီၤဘၣ်ဆၣ်က့ တၢ်အိၣ်ဖှိၣ်ဖိကဒဲကဒဲ, တၢ်အိၣ်ဖှိၣ်တဖှိၣ်ဒီးတဖှိၣ်, ယွၤအဘီအမုၢ်ပှၤမၤတၢ်သ့ၣ်တဖၣ်အဂီၢ်န့ၣ်န့ၣ် တၢ်ကွဲးတတီၤတဲဝဲဒ်အံၤ, နတကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲတၢ်သဘံၣ်သဘုၣ်ဘၣ်လၢနတၢ်အိၣ်မူဧါ. အသင်းတော်ထဲမှာဖြစ်ဖြစ်, ဒ်နမ့ၢ်တၢ်အိၣ်ဖှိၣ်သရၣ်ဖြစ်ဖြစ်, ဒ်နမ့ၢ်ပှၤခရံာ်ဖိတဂၤအသိးန့ၣ်န့ၣ်, နတကွၢ်ဆၢၣ်မဲာ်ဒီး အခက်အခဲဒုက္ခနဲ့ မကြုံရသေးဘူးလား, မကြုံဖူးဘူးလား. ဘၣ်ဆၣ်န့ၣ်ပှၤကွဲးဒၣ်တဲဝဲဒ်အံၤ, ဘၣ်ဆၣ်တယံာ်ဘၣ်ဒီးမ့တမ့ၢ် နသးသမူအမုၢ်နံၤတသီသီတကတီၢ်တီၢ်န့ၣ် ကဟဲဘၣ်နၤ. တၢ်ကီတၢ်ခဲတၢ်နးတၢ်ဖှီၣ်တၢ်သဘံၣ်သဘုၣ်တအိၣ်ဘၣ်, ယတၢ်အိၣ်မူပူၤန့ၣ် မ့ၢ်လီၤ, ဘၣ်ဆၣ်န့ၣ်ပလီၢ်နသး တၢ်အိၣ်မူပူၤတမ့ၢ်အဘျ့ထီဘိဘၣ်. အဃိသတးဒီး နမ့ၢ်ပှၤခရံာ်ဖိတၢ်ကီတၢ်ခဲတဘၣ်နးတဘၣ်ဆိကမိၣ်တဂ့ၤ. မုၢ်ကအိၣ်ဝဲတနံၤ ဒီးတကတီၢ်တီၢ် မ့တမ့ၢ်န့ၣ် မကြာသေးမီ coming soon လၢနကဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်နးတၢ် ယသ့ၣ်နီၣ်လၢပကဲလၢ ပကီၢ်မၤ ပကဲလၢတၢ်ဒုၣ်တၢ်အီၣ်ထုကဖၣ်, ပှၤမၢယတဲလိလံာ်စီဆှံဒီးယလဲၤတဲဒ်အံၤ, ခဲအံၤန့ၣ်န့ၣ် ပဒုၣ်တၢ်အီၣ်အသီလွံၢ်ဆူလီၤ. ယပာ်လုၢ်ပာ်ပှ့ၤသုကိးဒံးနီၣ် ယမၤတထီၣ်ဘးလၢၤ. ဘၣ်န့ၣ်န့ၣ်န့ၣ် ဝဲဘၣ်အိၣ်ကသံၣ်ဖီၣ်န့ၣ် တတီၤဖိနကနီၣ်လီၤဖဲန့ၣ် နကပၢၤယွၤဖဲန့ၣ် နဒူတကျၢၤန့ၣ် တန့ၢ်. အဃိသတးဒီး ယစံးဘျုးသု, ယပာ်လုၢ်ပာ်ပှ့ၤသုလီၤ. ဘၣ်ဆၣ်ဒီး ယအဲၣ်ဒိးဟ့ၣ်သုတၢ်ကတိၤတဘီလၢ ပလီၢ်သုသးလီၤ. ကစၢ်သးဘိယ့ၣ်ၡူးဒုၣ်တၢ်အီၣ်အသီ 40 ဝံၤဟးထီၣ်န့ၣ် မုၣ်ကီၤလံၢ် လ့ပစီ. သုဒုၣ်တၢ်အီၣ်အသီ 40 ဝံၤန့ၣ်န့ၣ် မုၣ်ကီၤလံၢ်အိၣ်လၢပဲတြီအံၤလီၤ ပာ်သူၣ်ပာ်သး, လျှော့မတွက်နဲ့. အဃိသတးဒီးပတၢ်အိၣ်မူပူၤန့ၣ်န့ၣ် ပဆိကမိၣ်လၢ ယဂ့ၤလီၤ, ယမ့ၢ်ပှၤခရံာ်ဖိလီၤ, ယတကွၢ်ဆၢၣ်မဲာ်ဘၣ်, ယတဘၣ်ကွၢ်ဆၢၣ်မဲာ်လၢဘိန့ၣ် တမ့ၢ်. တယံာ်ဘၣ်ဒီးမ့တမ့ၢ်န့ၣ် နတၢ်အိၣ်မူန့ၣ် တတီၤတီၤန့ၣ် နကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်လီၤ. ဘၣ်ဆၣ်ဒီးမ့ၢ် ထါစံးထီၣ်ပတြၢၤ 4 အဆၢဖိ 3, 6 စံးဝဲဒ်အံၤ, သ့ၣ်ညါလၢယွၤပာ်လီၤဆီအပှၤစီဆှံလၢအဂီၢ်ဒၣ်ဝဲတက့ၢ်. တုၤယကိးထီၣ်အီၤဒီး ယွၤကဒိကနၣ်ယကလုၢ်လီၤ. ယမံလီၤဒီးမံတပ့ၤမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးဘူးဖျဲးယၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ. ပပျံၤအလီၢ်တအိၣ်ဘၣ်, ပကဘၣ်ကိၢ်ဘၣ်ဂီၤလီၤ. ဘၣ်ဆၣ်န့ၣ်န့ၣ် တမ့ၢ်တၢ်အကတၢၢ်ဘၣ်. ပသ့ၣ်ညါလၢပကစၢ်ယွၤ မ့ၢ်ကစၢ်ယွၤလၢအဃုထၢပဝဲပှၤစူၢ်က့ၤနာ်က့ၤတၢ်, ပှၤခရံာ်ဖိသ့ၣ်တဖၣ်လၢတၢ်ကိးပှၤလၢပှၤစီပှၤဆှံ အဂ့ၢ်ဒ်လဲၣ်န့ၣ် ပစီဆှံလၢကစၢ်ယွၤအပူၤ ပအိၣ်ဒီးတၢ်စီဆှံလၢတၢ်ထံၣ်တၢ်ဆိကမိၣ်တၢ်ဖံးတၢ်မၤ. အဃိသတးဒီး ပမ့မ့ၢ်ဒ်န့ၣ်န့ၣ်န့ၣ် တၢ်ကအိၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ်န့ၣ် ပကမံလီၤဘၣ်မုာ်မုာ်ခုၣ်ခုၣ်, ဒီးပကပူၤဖျဲးဒီးတၢ်အၢတၢ်သီန့ၣ်လီၤ. ဒီးတၢ်အံၤန့ၣ်န့ၣ် သ့ဝဲလၢမတၤလဲၣ်. သ့ဝဲထဲလၢကစၢ်ယွၤန့ၣ်လီၤ. လၢတၢ်တကံဒီး လၢပဝဲလၢပတၢ်အိၣ်မူဆူမဲာ်ညါ ပကဘၣ်ကွၢ်ဆၢၣ်မဲာ်ဒ်လၢပတသ့ၣ်ညါဝဲ ပကအိၣ်မူဒံး, ဘၣ်ဆၣ်ဒီးလၢတၢ်အိၣ်သးဖဲလဲၣ်ပူၤလဲၣ်န့ၣ်န့ၣ် ဒ်သိးပကမံလီၤဘၣ် မံသမံမုာ်မုာ်ခုၣ်ခုၣ်န့ၣ်န့ၣ် ပှၤလၢအမၤထူၣ်ဖျဲးပှၤလၢတၢ်အၢတၢ်သီန့ၣ် အိၣ်ဒၣ်ထဲကစၢ်ယွၤန့ၣ်န့ၣ် တဘၣ်သးပနီၣ်တဂ့ၤ. ယွၤလၢအဟဲစိာ်န့ၢ်ပှၤတၢ်ဂ့ၤတဂၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီး ကဲထီၣ်တၢ်ဆိၣ်ဂ့ၤလၢပှၤကိးဒံးနီၢ်ဂၤဒဲးတက့ၢ်.